ချံဟီတဆ့လီၤ, တမ့ၢ်ကလးပိာ်တဆ့ဘၣ်. ထါအလီၢ်လံၤလီၤ တမ့ၢ်ထါအသီဘၣ်. တၢ်လၢအဂ့ၤဒီးဟံးန့ၢ်တၢ်လၢအတဂ့ၤန့ၣ်တဂ့ၤဘၣ်. ဟံးန့ၢ်တၢ်ဘၣ်ကွၢ်လိတၢ်အဂ့ၤလီၤ. ဘၣ်တဲ လၢပမၤသကိးတၢ်အကျါန့ၣ် အိၣ်ဒီးမုၣ်ဒီးခွါလီၤ. ဒ်သိးပှၤတဲထါ အိၣ်ထဲမုၣ်ပအိၣ်တသ့, အိၣ်ထဲခွါပအိၣ်တသ့, လူၤသီအိၣ်ကးဒီးဖီဒ့, နီၢ်ဒီးကၠီကးက့ၤကသ့လီၤ. ပမၤသကိးတၢ်န့ၣ် မ့ၢ်ဒၣ်တၢ်မၤသကိးလီၤ. ထံဖိကီၢ်ဖိန့ၣ် မ့ၢ်တၢ်ပၢၢ်ဆၢအပျိၢ်ဃံလီၤ. အဃိန့ၣ် ထံဖိကီၢ်ဖိ မ့ၢ်တၢ်ပၢၢ်ဆၢအပျိၢ်ဃံန့ၣ် ပဝဲခိၣ်နၢ်မ့ၢ်ဂ့ၤ သုးဖိသံၣ်ဖိမ့ၢ်ဂ့ၤ အဒိၣ်ပၢၢ်လၢအဆံးန့ၣ် ပကဘၣ်ပာ်ကဲထံဖိကီၢ်ဖိလီၤ. ပတဘၣ်ထီဒါထံဖိကီၢ်ဖိဘၣ်. ပယီၤတဲ မျိုးချစ်စိတ် ချစ်ရမယ်, မျိုးချစ်မြဲ ကားမလုပ်နဲ့. အဃိန့ၣ် ပဘၣ်အဲၣ်ထံဖိကီၢ်ဖိ, ပတဘၣ်အဲၣ်အီၤလၢမဲာ်ဘျီၣ်ဘၣ်. အဃိန့ၣ် ယဲယမ့ၢ် ပှၤသးပှၢ်မှံတုၤပှၤတီလီၤ. ယနုာ်လီၤတၢ်ပၢၢ်ဆၢလၢ 49, ယဃ့အိၣ်ဘှံးလၢ 2014, ဒီးယကဖီၣ်သုးဒ့ သုးဆှ့ သုးယဲၢ် လၢယဖီၣ်သုးသကိး ပှၤဖျိမိၢ်ယၤယိာ်လၢသုးဖိ, ယဖီၣ်သုးသကိး သုးဆှ့ခိၣ် သုးဒ့ခိၣ်ခံ သုးဒ့ခိၣ် ဘျီယဘၣ်ဒိလီၤ. ယဘၣ်ဒိဘျီပှၤမၢက့ၤယဖီၣ် ဂၢၤသးသုးရ့ၣ်ခိၣ်, ယဖီၣ်ဂၢၤသးသုးရ့ၣ်ခိၣ်န့ၣ် န့ၢ်ဝဲ 45 နံၣ်, ယဖီၣ်လၢ 69, ယဃ့အိၣ်ဘှံးလၢ 2010, ယအိၣ်ဘှံး ယဃ့အိၣ်ဘှံးလၢဂၢၤသး ယဂၢၤသးခိၣ်ခံန့ၣ် သံဝဲသၢဂၤလွံၢ်ဂၤ, ဒီးဘူၣ်ကၠီၣ်မူဟံးထီၣ်က့ၤယလီၢ်လီၤ. အဃိန့ၣ် ယမၤတၢ် မ့ၢ်ဘၣ်တဲဖးယံာ်ဖးယဲၢ်လီၤ. အဃိန့ၣ် သုဝဲထံ သုးခိၣ်သုးနၢ် အဒိၣ်ပၢၢ်တုၤလၢအဆံးန့ၣ် ယပာ်ဂံၢ်ပာ်ဘါသုလီၤ. သုမ့ၢ်ဂံၢ်ဘါလၢအသီလီၤ. ယမၤတၢ်ပၢၢ်ဆၢန့ၣ် သးပှၢ်အဲၣ်မုၢ်လၢအဃ့လီၤန့ၣ် ပှၤလိဘုတဃ့ဘၣ်. ပှၤလိဘုဃ့လၢမုၢ်လၢအဟဲထီၣ်လီၤ. သုဝဲန့ၣ် သုမ့ၢ်မုၢ်လၢအဟဲထီၣ် ဒီးအဃ့လီၤန့ၣ် ကအိၣ်တနီၤလီၤ. ဘၣ်ဆၣ် မုၢ်လၢအဟဲထီၣ်န့ၣ် ကဘၣ်လိဃ့ဘု, ကဘၣ်လိဃ့, ဃ့က့ၤဘုဒီး ကဘၣ်မၤန့ၢ်က့ၤတၢ်သဘျ့ဒီး မ့ၢ်ဒၣ်သုလိဃ့ဘုလီၤ. ယဂံၢ်ယဘါအိၣ်လၢသု, ယပာ်ဂံၢ်ပာ်ဘါသု, ယပာ်လၤပာ်ကပီၤသုလီၤ. ပှၤတစိၤလဲၣ်န့ၣ် ပှၤတစိၤဘၣ်ဟဲဝဲလီၤ. သ့ၣ်ထံအိၣ်ဒၣ်ပဒၢး ပှၤကညီထံအိၣ်ဒၣ်တၢ်လီၤ. ပမ့ၢ်ကွၢ်န့ၣ် ပကွၢ်တၢ်ကတိၤမးန့ၣ် ယတဲခဲကဲလီၤ. ပကွၢ်ထီၣ်သ့ၣ်ခံဒီး ပထံၣ်လၢကနဲတဒၢလီၤ. တၢ်မိၢ်အီၣ်သးဖးဒိၣ်ညါ, ထီၣ်ထီၣ်ဟဲက့ၤလီၤ, ထီၣ်ထီၣ်ဟဲက့ၤလီၤ, ထီၣ်အနံၣ် 70 လံဒီး ထီၣ်တန့ၢ်ဘၣ်. အဃိန့ၣ် သုဝဲ ပှၤသူၣ်ဘီၣ်သးစၢ်သုန့ၣ် သုကဘၣ်ထီၣ်က့ၤကနဲလီၤ. အဃိန့ၣ် တၢ်ပၢၢ်ဆၢန့ၣ် အဝဲ ပမ့ၢ်ဘၣ်တဲတၢ်ပၢၢ်ဆၢယံာ်န့ၣ် လၢမနုၤအဃိလဲၣ်, တၢ်ပၢၢ်တကါအိၣ်အဃိ, တၢ်ပၢၢ်တကါဘီန့ၣ် ပယီၤတဲ စ့ယ့မါအံၤဒီးတကွဲးဖဲ သုမ့ၢ်ကမၣ်တကဝီၤ, နိုင်ငံရေးမါအံၤတ့လဲၣ်တကွဲးဖဲ ထံရူၢ်ကီၢ်သဲးမ့ၢ်ကမၣ်န့ၣ် ပီၣ်လဲၣ်တထံၣ်လီၤ. ပတၢ်အံၤကမၣ်သၢဝီ ပီၣ်လဲၣ်သၢက့ၢ်ကျီၤလံ. ပဝဲလၢပမၤခဲအံၤန့ၣ်ဘၣ်တဘၣ် ပ ပှၤလၢအမၤတၢ်ပၢၢ်ဆၢပှဲၤဒီး သၢ အနံၣ် 60 န့ၣ် ကအိၣ်တ့ၢ် 13 ဂၤလီၤ. ခဲအံၤ 17 ဂၤန့ၣ် အိၣ်တီၢ်ယဲၢ်ဂၤလီၤ. မုၢ်တြီၢ်ကီၢ်ရ့ၣ်န့ၣ် အိၣ်တီၢ်ယၤတဂၤလီၤ. လၢညါအိၣ်ခံဂၤ ဘူၣ်လးထွံၣ်န့ၣ်သံ, ယဲယအိၣ်တီၢ်ဒံး, မ်ယကလဲၤဖဲလဲၣ်တဒ်တသ့ၣ်ညါလီၤသး. အဃိန့ၣ် ပတဲတၢ်ပၢၢ်ဆၢန့ၣ် ယမ့ၢ်သံန့ၣ် တၢ်ပၢၢ်ဆၢ လၢယသံဝံၤဒီး ပဖိပလံၤမ့ၢ်ဟံးထီၣ်တၢ်ပၢၢ်ဆၢလၢယလီၢ်ဒီး မ့ၢ်မၤန့ၣ် ယဲတၢ်ပၢၢ်ဆၢတလီၤတိာ်ဘၣ်, တစၢၤတလီၤတိာ်ဘၣ်. တၢ်ပၢၢ်ဆၢလၢယမၤဒီး ယမ့ၢ်သံဒီး ယဖိယလံၤမ့ၢ်ခီၣ်ဆူကွံာ်အတၢ်န့ၣ် လၢတၢ်ခီၣ်ဆူအကျါန့ၣ် ယတပာ်လီၤ. အဃိန့ၣ်ဒီး ယတစၢၤအီၤဒီးလီၤ. အဃိန့ၣ် ယဆၢလၢ ယဖိယလံၤကဟံးထီၣ်က့ၤမူဒါဒီးကမၤက့ၤဝဲဒီး ဒ်သိးယစၢၤပှၤဂီၢ်န့ၣ် ယကတိၤလၢမုၢ်တဂၤညါအံၤဒီး ကဟ့ၣ်ဂံၢ်ဟ့ၣ်ဘါလီၤ. ပှၤဖိဒံဖိသၣ် ယခိၣ်ယနၢ် လၢထးမ့ၢ်ဂ့ၤ လၢလၢ်မ့ၢ်ဂ့ၤန့ၣ် ကပာ်ဂံၢ်ပာ်ဘါ ကပာ်လၤပာ်ကပီၤကိးဂၤဒဲးလီၤ. ဒ်သိးယသုရိမ့ခိၣ်ကျၢၢ်ထံန့ၣ် အဝဲအိၣ်ဖျဲၣ်ဖဲ 63, ယဲဖဲ 63 န့ၣ် ယဖီၣ်သုဆံးခိၣ်, ယဟဲတခးပယီၤလၢပနၢ် ခိၣ်ခံဒ်, ဘျီယဟဲက့ၤအီၣ်မ့ၤလၢ လၢပဒိၣ်မီၢ်လးဒီး ယဟဲက့ၤအီၣ်မ့ၤဖဲ အဃိန့ၣ် ယပာ်ဂံၢ်ပာ်ဘါက့ၤသုဝဲကိးနီၢ်ဂၤဒဲး, တၢ်မၤလၢယမၤန့ၣ် သုကမၤက့ၤန့ၣ် မ့ၢ်ယဆၢယမုၢ်လၢ်လီၤ. အဃိန့ၣ် ပကထုးထီၣ်လီၤပသကိး ဒီးပကခါထီၣ်သကိးသုတၢ်မၤနၢၤ, သုကခုၣ်ဒံးထံနၢမူဒံးဒီးဖီၣ်, သုသးသမူကထီဒၣ်ဝဲ အနံၣ်လၢအကယၤန့ၣ် တဆၢဂ့ၤဆၢဝါဘၣ်သုကိးနီၢ်ဂၤဒဲးလီၤ. ကၢ်ဘၣ် ပစံးဘျုးဘၣ်က့ၤ ပဖုသုးခိၣ်